လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနံၤညါအံၤ ကတဂီၤက့ၤ အိၣ်ဒီးတၢ်လဲၤတၢ်က့ၤတခါ အဃိသတးဒီးန့ၣ် တချုးလၢလဲၤတၢ်က့ၤတၢ်ဒံးဘၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်တခါ, တၢ်ကစီၣ်တခါအံၤ KIC ကွဲးလီၤဝဲဒၣ်လၢမနၤလံ, အဝဲဘၣ်ဃးဒီးတၢ်ဒုးလၢအကဲထီၣ်ဝဲဒၣ်လၢ သုးက့နွံတကပၤအဂ့ၢ်အကျိၤန့ၣ်လီၤ. ဖဲမဟါန့ၣ်ဒုးလၢသုးက့နွံတကပၤန့ၣ် ယတဲဂုာ်တံၤသကိးသ့ၣ်တဖၣ် လၢယိၤကွဲးလီၤဝဲဒၣ်တဘျီလံ ဘၣ်ဆၣ်နာ်က့ဒီး ယကွၢ်လၢ KIC ကွဲးဝဲဒၣ်န့ၣ်ဒီး အတၢ်ဘၣ်ဂီၢ်တစဲးဖိန့ၣ် အလီၤတံၢ်ဖးဒိၣ်ညါ, အဃိသတးဒီးန့ၣ်ဒီး ယကဟံးန့ၢ်ကဒီးလၢ KIC ကွဲးလီၤဝဲဒၣ်, ဝံၤဘျီန့ၣ်ဒီး ယကဟဲဖးဒီးတဲဂုာ်တံၤသကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. တၢ်ကစီၣ်တခါအံၤ KIC ကွဲးလီၤဝဲဒၣ်အခိၣ်တီတဲဝဲဒၣ် သုးက့နွံတၢ်ပၢဟီၣ်ကဝီၤ သူမှဲကျိကၢၢ်နံၤ တၢ်ဒုးကဲထီၣ်တဘျီဃီလၢတၢ်လီၢ်ခံတီၤ အဝဲန့ၣ်ဒုးပသ့ၣ်ညါလီၤတံၢ်က့ၤတစဲးဖိ, ဖဲမဟါတနံၤဃီန့ၣ်ဒီး ယိၤအတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲလ့ပနၢ်ဒံၣ်တတီၤလီၤ. ဘၣ်ဆၣ်သနာ်က့လၢ KIC န့ၣ် ကွဲးလီၤဝဲဒၣ်ကဲထီၣ်တဘျီဃီခံတီၤ ဖဲမဟါတနံၤန့ၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ လါမ့ၤ 7 သီ 2025 နံၣ် ဖဲမဟါတနံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ကကးအံၤ, ဖဲတနံၤအံၤ လါမ့ၤ 7 သီဂီၤခီအဆၢကတီၢ်န့ၣ် လၢကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ KNU သုးက့နွံ တၢ်ပၢသူမှဲကျိကၢၢ်နံၤ မဲၢ်တီၢ်ဝ့ၢ်ဝါခီ မီၤဖိက့ၣ် သညၣ်ကၠိ ပယီၤသုးကလၢၤ ဒီးမဲၢ်လးဝါခီ လ့ပနၢ်ဒံၣ်သုးကလၢၤခံဖျၢၣ်အံၤ တၢ်လဲၤထီၣ်ခးဝဲတဘျီဃီအဃိ တၢ်ဒုးကဲထီၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်လီၤတံၢ်ဂ့ၤတစဲးနၤ, ကွဲးလီၤဝဲဒၣ်လၢတၢ်လီၢ်ခံတီၤလၢာ်လီၤ. လၢမဲၢ်လးထံဝါခီ ပကိးဝဲဒၣ်လၢလ့ပနၢ်ဒံၣ် တၢ်တခါန့ၣ်ဒုး ယိၤတၢ်ကစီၣ်ကွဲးလီၤဝဲဒၣ်ဖဲ လ့ပနၢ်ဒံၣ်တခါလီၤ. မ့မ့ၢ်လၢ မဲၢ်တီၢ်ဝါခီ မီၤဖိက့ၣ် သညၣ်ကၠိဃီန့ၣ် အဝဲတကွဲးဝဲဒၣ်ဘၣ်. ယတယာ်တဘၣ်ယဲဘၣ် နီၢ်ကီၢ်န့ၣ် တၢ်သီၣ်ကျုၤကျုၤကျုၤကလာ် အဝဲတမၤတၢ်ကစီၣ်ဘၣ် ဟဲယကနၣ်တသ့ယဲဘၣ်. ဘၣ်ဆၣ်နာ်က့ဒီးတဘၣ်တၢ်နီတမံၤဘၣ်. လၢကညီတၢ်ကစီၣ် KIC ကွဲးဒုးသ့ၣ်ညါပဝဲဒၣ်သ့ၣ်တဖၣ်လံ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် သညၣ်ကၠိ ဒီးလ့ပနၢ်ဒံၣ်, လ့ပနၢ်ဒံၣ်ဃီ လၢကွဲးလၢလ့ပနၢ်ဒံၣ်ဃီလဲၣ်, ဝဲပနၢ်ကစီၣ်လ့ပနၢ်ဒံၣ်ဃီ ဝံသးစူၤ မ့ၢ်ဒံၣ်ဧါ မ့ၢ်ဒ့ၣ်ဃီ တဲတဘၣ်ဘၣ်. တဲဝဲဒၣ် သညၣ်ကၠိဒီးလ့ပနၢ်ဒ့ၣ် ပယီၤသုးကလၢၤခံဖျၢၣ် လၢအိၣ်ဆီလီၤအသးဖဲသုးက့နွံ တၢ်ပၢသူမှဲကျိကပၤအံၤ ဖဲတနံၤအံၤ ဂီၤခီ 7 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် ဟီၣ်ကဝီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် လဲၤထီၣ်ခးဝဲတဘျီဃီအဂ့ၢ်န့ၣ် ဂံၢ်ခီၣ်ထံး ပှၤဟ့ၣ်တၢ်ကစီၣ်ဖိတဂၤစံးဝဲန့ၣ်လီၤ. ခံတီၤလၢာ်တဘျီဃီ တၢ်ယတကိးတဲယၤခံတီၤ အကိးဝဲဒၣ်သညၣ်ကၠိတခါန့ၣ်ဒီး တဲယၤခံတီၤန့ၣ် သညၣ်ကၠိန့ၣ်မ့ၢ် တတီၤဃီဒီးလ့ပနၢ်ဒံၣ်န့ၣ်ဧါ, ဘၣ်ဆၣ်နာ်က့ဒီး တမ့ၢ်ဘၣ်နၤဧၢ တဂၤတတီလီၤ. လၢအဝဲဒၣ် KIC ကွဲးလီၤဝဲဒၣ်ဒီးဖျါရှဲလံ. ကဲ ပကလဲၤကွၢ်ပၠးကွၢ်ဆူမဲာ်ညါ တဲဝဲဒၣ်ကကးအံၤ ခီဖျိ တၢ်လဲၤထီၣ်ခးပယီၤသုးကလၢၤ တၢ်လီၢ်ခံတီၤအံၤအဃိ ပယီၤသုးတကပၤ က့ၤခးလီၤကဒါကျိဖးဒိၣ်အိၣ်အဖီခိၣ် ဒူသဝီကမျၢၢ် လၢအိၣ်ဘူးတၢ်ကဲထီၣ်သးအခိၣ်အဃၢၤ ပှၤနီၣ်ဂံၢ်လၢကယၤ ဃ့ၢ်ထီၣ်ဝဲလၢယိၤကီၢ်တကပၤအဂ့ၢ်န့ၣ် KNLA ပှၤဘၣ်မူဘၣ်ဒါ လၢတအဲၣ်ဒိးပာ်ဖျါအမံၤတဂၤ စံးဘၣ် KIC ကညီတၢ်ကစီၣ်ဖဲ တဟါအံၤဒ်အံၤန့ၣ်လီၤ. အဝဲဒၣ်ပာ်ဖျါထီၣ်ဝဲဒၣ်ဒီး KIC ပှၤမၤတၢ်ကစီၣ်ဖဲမဟါတနံၤလၢဟါခီလီၤတစဲးဖိ ကွဲးတဲဝဲဒၣ်ဒ်အံၤ အဝဲစံးဝဲလၢ တၢ်ဒုးကဲထီၣ်လၢသညၣ်ကၠိ ဒီးလ့ပနၢ်ဒ့ၣ်သုးကလၢၤ တၢ်လီၢ်ခံတီၤ ပလဲၤထီၣ်ခးအီၤစးထီၣ်လၢတဂီၤအံၤ 7 နၣ်ရံၣ်အခါန့ၣ် သုးကလၢၤအဝဲတဖျၢၣ်န့ၣ် အိၣ်လၢမီၤဖိက့ၣ် အဝဲတဖျၢၣ်န့ၣ် အိၣ်လၢမဲၢ်လးတကပၤန့ၣ် ပယီၤသုးန့ၣ် ခးလီၤကဒါကျိဖးဒိၣ်အဃိ ကမျၢၢ်လၢအိၣ်လ့ပနၢ်ဒ့ၣ်တကပၤန့ၣ် ဃ့ၢ်ထီၣ်အိၣ်လၢယိၤကီၢ်မဲၢ်လးတကပၤန့ၣ် တၢ်တခါန့ၣ် ဒ်သိးဒီးအဝဲယိၤတၢ်ကစီၣ်ကွဲးဖျါဝဲဒၣ်အသိးလီၤ. မဟါန့ၣ်ယတယာ်ကဲနၤ ဒီးပှၤတဲဒီးတၢ်ဒုးကဲထီၣ်လၢမဲၢ်တီၢ်ထံဝါခီဒီး ဒီးပှၤလဲၤစံၣ်ကဒီးလၢမဲၢ်လးတကပၤ ကလဲၤနၤ တၢ်ဃိဒ်တယါတဘၣ်ဘၣ်, ယတယါတဘၣ်ဘၣ်. မ့မ့ၢ်လၢတၢ်တခါဒုးရှဲလံနၤ, အဝဲန့ၣ် လ့ပနၢ်ဒ့ၣ်န့ၣ် အိၣ်ဝဲဒၣ်လၢမဲၢ်လးတကပၤ, အဃိန့ၣ်ဒီးပှၤဟဲစံၣ်ဝဲဒၣ်လၢမဲၢ်လးတကပၤန့ၣ် မဲၢ်လးချီခါဖၠၣ်, ဝံၤဘျီန့ၣ် တဲဝဲဒၣ် မ့မ့ၢ်လၢတညၣ်ကၠိတကပၤခီ ဃ့ထီၣ်ဝဲလၢမဲၢ်တီၢ်တကပၤန့ၣ် ကမျၢၢ်န့ၣ်ပျံၤဝဲလၢကဘီယူၤကဟဲခးလီၤတၢ်မၤအဂ့ၢ်န့ၣ် စံးဝဲန့ၣ်လီၤ. ဒီးကဘီယူၤန့ၣ်ဒုးမ့ၢ်လီၤ ပှၤပျံၤကိးဂၤဒဲးလီၤ. တခီညါတၢ်ဒုးမ့ၢ်ကဲထီၣ်န့ၣ်ဘၣ်လဲၣ် ပယီၤကိးကဘီယူၤဒီယုၢ်, အကဘီယူၤန့ၣ်ဒုးဆိကမိၣ်အိၣ်ဘှံးအိၣ်သါဝဲဒၣ်တချုးဘၣ် တၢ်လီၢ်ကဲထီၣ် တၢ်ဒုးကဲထီၣ်တကုထံတကုကီၢ်န့ၣ် ဝံၤလီၤန့ၣ် ကွဲးကဒီးဝဲ ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် သုးကလၢၤခံဖျၢၣ်အံၤ အဘၢၣ်စၢၤတဖျၢၣ်ဒီတဖျၢၣ်န့ၣ် တၢ်တယာ်ကွၢ်ဝဲတၢ်ဒ့ၣ်စၢၤကအိၣ်လၢအကံလိ 20 ဘျဲၣ် 30 ညါအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဒ့ၣ်စၢၤဒုးဖးယံာ်ညါ အဃိသတးဒီးန့ၣ်ဒီး ပပှၤသ့ၣ်တဖၣ်မၤတၢ်ဖးသ့ၣ်ညါက့ၤနၤ, တၢ်ဆၢကတီၢ်တဘျီဃီန့ၣ် လဲၤပုာ်ဝဲဒၣ် ခံတီၤလၢာ်တဘျီဃီန့ၣ်, တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢပကဘၣ်အိၣ်ခိးကွၢ်ကဒါက့ၤတၢ်အိၣ်သးလီၤ. မ့ၢ်တၢ်ကမၤသးကကလဲၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်တညၣ်ကၠိသုးကလၢၤ ဒီးလ့ပနၢ်ဒ့ၣ်သုးကလၢၤတၢ်လီၢ်လၢ KNLA သုးပာ်ဖှိၣ်ထီၣ်ခးဝဲဖဲခဲအံၤန့ၣ် အိၣ်ဆီလီၤသးလၢသုးက့နွံတၢ်ပၢဟီၣ်ကဝီၤပူၤအသိး, မ့ၢ်စ့ၢ်ကီးဝဲလၢကညီတၢ်မုာ်တၢ်ခုၣ်ကီၣ်ကးကရၢ KNU KNLA PC တၢ်ပၢဟီၣ်ကဝီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဟီၣ်ကဝီၤဖဲန့ၣ်အိၣ်လၢ PC အတၢ်ပၢ, ဘၣ်ဆၣ်သနာ်က့ဒီး မၤတဘၣ်ဘၣ်တၢ်တၢ်အံၤနီၤ, ဒီးအဝဲဒၣ်လၢအဝဲ KNLA တကပၤဒုး ဘၣ်မၤမူဒါလီၤ. ဘၣ်မနုၤအဃိသတးလဲၣ် တၢ်လၢသူမှဲဟီၣ်ကဝီၤန့ၣ်ဒုး ပပှၤသ့ၣ်တဖၣ်အိၣ်ဒီးတၢ်တိာ်ပာ် လၢကမၤပျီကွံာ်ခဲလၢာ်လီၤ. ဒ်သိးဒီးပယီၤသုးသ့ၣ်တဖၣ်သုတအိၣ်ကဲထီၣ်တၢ်နီၣ်တၢ်ဘျးတဂ့ၤအဂီၢ်, တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲတကီၢ်ခါခဲအံၤ ခီဖျိတၢ်ဒုးကဲထီၣ်အဃိ တၢ်လီၢ်ခံတီၤလၢာ် လၢတၢ်ဒုးကဲထီၣ်အလီၢ် ထံဝါခီယိၤကီၢ်တကပၤန့ၣ် ကၠီၣ်တဲၣ်အသုး ပှၤဘၣ်မူဘၣ်ဒါဆီလီၤပာ်လီၤဝဲကမျၢၢ်လၢဃ့ထီၣ်သ့ၣ်တဖၣ်အံၤအလီၢ်အကျဲ ဒီးတကးဒံးဘၣ် ကၠီၣ်တဲၣ်သုးတဖၣ် အိၣ်ခိးဝဲကီၢ်ဆၢတၢ်ဘံၣ်တၢ်ဘၢ ခိးကွၢ်ဝဲတၢ်အိၣ်သးတုၤလၢခဲအံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ ဒီးပဝဲဒၣ်ပှၤကညီဖိဒုး ပဘၣ်စံးဘျုးကီၢ်ကၠီၣ်တဲၣ်ဖးဒိၣ်ညါ, ဖဲတၢ်ကီတၢ်ခဲဒ်အံၤကဲထီၣ်တဘျီလၢ်လၢ်ဒီး တသ့ဖဲသ့ပှၤတူၢ်လိာ်ခီၣ်ဆၢပှၤ, ပှၤကတဲာ်ကတီၤန့ၢ်ပှၤတၢ်လီၢ်တၢ်ကျဲ ဒီးပှၤလၢအသူၣ်ဂ့ၤသးဝါ လၢယိၤပဒိၣ်တကပၤသနာ်က့ အသုဝဲသ့ၣ်တဖၣ်အိၣ်ဒီးတၢ်ဖံးစၢၤမၤစၢၤ, မ့ၢ်တလၢမ့ၢ်တပှဲၤ မ့ၢ်တလီၤဘီလီၤမုၢ်ဘၣ် ဘၣ်ဆၣ်သနာ်က့န့ၣ်ဒီး ကဲထီၣ်တၢ်လီၤ ပကတဲကလဲၣ်ခီလဲၣ်နီၤ လီၤစၢ်တၢ်ကီတၢ်ခဲသ့ၣ်တဖၣ်ဖးဒိၣ်ညါ, လီၤကဆှၣ်ထီၣ်ဖးဒိၣ်ညါ, အဃိန့ၣ်ဒီး ပစံးဘျုးစံးဖှိၣ်ဘၣ် အဝဲဒၣ်ကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါသ့ၣ်တဖၣ် ဒီးအနီၢ်ကီၢ်န့ၣ် ပၣ်ဃုာ်ပၣ်ဂီၢ်စ့ၢ်ကီးကညီဖိလၢယိၤကီၢ်, ဖဲတၢ်ကီတၢ်ခဲမ့ၢ်ကဲထီၣ်ဒ်အံၤတဘျီလၢ်လၢ်န့ၣ် ပထံၣ်ဘၣ်လၢပှၤကညီဖိသ့ၣ်တဖၣ် ကရၢကရိထီၣ်အသး အိၣ်ဒီးတၢ်ဖံးစၢၤမၤစၢၤတကးဒံးဘၣ် ပကီၢ်သူလ့ၤ အတၢ်ကရၢကရိသ့ၣ်တဖၣ် လၢတပာ်ဖျါမံၤပာ်ဖျါသၣ်ဘၣ်သ့ၣ်တဖၣ် ဖဲတၢ်ဒ်အံၤကဲထီၣ်သးတဘျီလၢ်လၢ် ပထံၣ်ဘၣ်လၢအသုဝဲသ့ၣ်တဖၣ် ဟဲမၤနီၣ်မၤဃါတၢ် ဒီးဃုကျဲလၢတၢ်ဖံးစၢၤမၤစၢၤအိၣ်ဝဲဒၣ်ထီဘိစ့ၢ်ကီးန့ၣ်လီၤ. အသုဝဲသ့ၣ်တဖၣ်မ့ၢ်တပာ်ဖျါသးဘၣ် ဘၣ်ဆၣ်သနာ်က့ပသ့ၣ်ညါ လၢအသုဝဲသ့ၣ်တဖၣ်အိၣ်ဒီးတၢ်ဟူးတၢ်ဂဲၤထီဘိန့ၣ်လီၤ. အဝဲအံၤမ့ၢ်ဝဲဒၣ် မဟါတနံၤ တၢ်ဒုးကဲထီၣ်ဝဲဒၣ်လၢတၢ်လီၢ်ခံတီၤ တညၣ်ကၠိလၢမဲၢ်တီၢ်ထံဝါခီ ပကိးဝဲဒၣ်လၢမီဖိက့ၣ် ဝဲဒၣ်ပကိးလၢညါလၢမီဖိက့ၣ် တၢ်ကစီၣ်ကွဲးလၢမီဖိက့ၣ်ခါတယာ်တဘၣ်ဘၣ်. မ့မ့ၢ်လၢအဝဲတခါဃီန့ၣ်ဒီး ယကိးလၢလ့ပနၢ်ဒံၣ် တၢ်ကစီၣ်ကွဲးလၢလ့ပနၢ်ဒ့ၣ် အဃိန့ၣ်ဒီးမ့ၢ်အဘၣ်ဖဲလဲၣ်တခါလဲၣ်နီၤ ယဆိကမိၣ်ပှၤလၢအိၣ်လၢလီၢ်ကဝီၤဖဲန့ၣ် သုကိးပၠးကွၢ်ယၤတစဲးဖိနီၤ မ့ၢ်ဒ်သိးဒီးတၢ်ကစီၣ်ကွဲးဝဲအသိးဧါ လ့ပနၢ်ဒ့ၣ်ဧါ မ့တမ့ၢ်ဘၣ်ဃီန့ၣ် လ့ပနၢ်အဒံၣ်ခီဧါ ပနၢ်ဒံၣ်ဒုးကလိၤစဲးဂၤနၤ ပနၢ်အိၣ်ဒၣ်ဒံၣ်ဒီး ပနၢ်ဒ့ၣ်ဒုးတမ့ၢ်ဘၣ်ကါနၤ ဒီးတမံၤဂ့ၤတလၢ်ဂ့ၤ ယဆိကမိၣ်သးပှၤလၢဟ့ၣ်တၢ်စံးဆၢအဘၣ်ကတၢၢ်န့ၣ်ဒုး ကမ့ၢ်ဝဲဒၣ်ပှၤလၢအိၣ်လၢလီၢ်ကဝီၤဖဲန့ၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး ယဆိကမိၣ်သးမ့ၢ်ကမၣ်လၢယၤဒီး ယဘၣ်ဘှီဘၣ်က့ၤ မ့ၢ်ကမၣ်လၢ KIC ဒီး မ့မ့ၢ်လၢလ့ပနၢ်ဒံၣ်ဒီး ကဘၣ်ကွဲးဝဲဒၣ်လၢလ့ပနၢ်ဒံၣ်လီၤ ခါဆူညါတဘျီ Okay, တဲတၢ်ကလဲၤဆီၣ်တနံၤလၢ KIC ကီး. Okay, အဝဲအံၤမ့ၢ်ဝဲဒၣ် တၢ်ကစီၣ်ဖဲမဟါတနံၤ ဒီးယဟံးန့ၢ်ဒီးယဟဲဖးပျးတဲပျးသုက့ၤတံၤသကိးသ့ၣ်တဖၣ်န့ၣ်လီၤ. မ့မ့ၢ်ဘၣ်ဃးလၢတၢ်ဖံးစၢၤမၤစၢၤဒီး ယဆိကမိၣ်သးလၢ ကဘၣ်အိၣ်ခိးကွၢ်တၢ်အိၣ်သးဒံး, ကဘၣ်အိၣ်ခိးကွၢ်တၢ်အိၣ်သးဒံး မ့ၢ်ကတံာ်တာ်ဘျးကဲၤပှဲၤသီပှဲၤနံၤလဲၣ်ခီန့ၣ်ဒီး တဲတဘၣ်ဒံးဘၣ်. Okay, မ့မ့ၢ်လၢပသုးမုၢ်သံၣ်ဘိတကပၤခီ ယဆိကမိၣ်သးလၢ အတၢ်ဟူးတၢ်ဂဲၤန့ၣ်မ့ၢ် တၢ်ဃ့ထီၣ်ဒုးတအိၣ်နီတမံၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးပှၤလၢဝါတနၢ်မ့ၢ်အိၣ်ဘၣ်ဖုး လၢမ့ၢ်အဲၣ်ဒိးဆီၣ်ထွဲမၤစၢၤလၢတၢ်အီၣ်တၢ်အီဧါ တမံၤတလၢ်ဒီး သုဆဲးကျိးပၠးကွၢ် အဝဲဒၣ် ပှၤလၢသုသ့ၣ်ခီသ့ၣ်ညါ လၢအိၣ်လၢတၢ်မဲာ်ညါ ဖဲတၢ်ဒုးတဘျီညါအံၤလၢတၢ်လီၢ်ခံတီၤအံၤ သုဆဲးကျိးဆဲးကျၢပၠးကွၢ်, သုဆဲးကျိးမ့ၢ်တဘၣ်ဘၣ်နီၢ်ကီၢ်န့ၣ်ဒီး သုဆဲးကျိးယၤသ့စ့ၢ်ကီးလီၤ. Okay, အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ်လၢယဟံးန့ၢ်ဝဲဒၣ်လၢ KIC န့ၣ်လီၤ. ပာ်ဖျါဒုးသ့ၣ်ညါ တံၤသကိးပှၤကွၢ်တၢ်ဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.